ခဲအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤတၢ်ကစီၣ်လၢအမ့ၢ်ဝဲဒၣ် ပှၤမူဃုဖျါန့ၣ်လီၤ. အဆိအံၤစံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. ပဝဲလါမ့ၤဖိ, လါမ့ၤဘီ, ပှၤတဲဒၣ် ပနီၣ်ဂံၢ်စှၤဘၣ်, ဘၣ်ဆၣ်သနာ်က့ဒီး ပတထံၣ်စၢ်တပှ့ၤဘၣ်ဧိၤ, ပဒိၣ်တၢ်ဂ့ၢ်ကိးဂၤဒဲးဘၣ်ဒီး ကစၢ်ယွၤဆိၣ်ဂ့ၤဘၣ်ပလီၢ်အဲၣ်လီၤကွံကိးဂၤဒဲးနီၤနီၤ. အဃိသတးန့ၣ် ပစံးဘျုးဘၣ်ကစၢ်ယွၤလီၤ. ဒီးပနီၣ်ဂံၢ်စှၤဒီးထဲမး, ဒီးယဖိဒိၣ်ခွါ ဒ်မံၤကၠီတဲဟ့ၣ်တၢ်ကစီၣ်စ့ၢ်ဒီး ယအဲၣ်ဒိးဟ့ၣ်, ဘၣ်မနုၤလဲၣ်န့ၣ် ယဟဲအိၣ်လၢဒဂုံမြို့သစ်စ့ၢ်ဒီး အါတက့ၢ်န့ၣ် စံးအံၤန့ၣ် ယဟဲတတုၤ, ယမ့ၢ်က့န့ၣ်မုၢ်ဆံးဘၣ်နီၤ. အဃိသတးယတသ့ဟဲထီၣ်ဘါယွၤလၢစံးအံၤ ဘၣ်ဆၣ်သနာ်က့ တၢ်ခွဲးတၢ်ယာ်လၢ ယမၤန့ၢ်လၢ ဖိဒိၣ်စၢ်လံသ့ၣ်တဖၣ်ဟ့ၣ်ခွဲးဟ့ၣ်ယာ်ဝဲအဃိသတးန့ၣ်လၢ ပစံးဘျုးကစၢ်ယွၤဒီး ယတူၢ်လိာ်အဲၣ်လီၤလၢ ယကဟဲ ဒီး မ့ၢ်ဘီန့ၣ် ကဟဲဟ့ၣ်တၢ်ကစီၣ်လီၤ. တမ့ၢ်ယကဟ့ၣ်တၢ်ကစီၣ်, မ့ၢ်ဒၣ်တၢ်အုၣ်အသးဒီးတၢ်စံးဘျုးစံးဖှိၣ်ကစၢ်ယွၤလီၤမးနီၤ. ယစံးဘျုးဘၣ်ကစၢ်ယွၤ တၢ်တမံၤန့ၣ် အပူၤကွံာ်မုၢ်ယဲၢ်နံၤ မူခိၣ်စူၤဖးဒိၣ်ဟးခီဟးခီအဆၢကတီၢ်န့ၣ် ယစံၢ်တုၤလၢဒဂုံမြို့သစ် ယစံၢ်လီၤလၢကါဖီပူၤဝံၤဒီး တခီန့ၣ် စဲးလ့ဘၢၣ်, တခီန့ၣ် ယစီၣ်ယဆဲ, တခီန့ၣ် ယစီၣ်တၢ် တၢ်ယဲကပှ့ၤတၢ်, တဘျီ မူခိၣ်စူၤဒီး ယခီၣ်လီၤတ့ၢ်လၢယလီအီၣ်ပီၤစါသန့ၣ်နီၤ, ဝ့ယါမး, ဒီးသးစ့စါကွၢ်လၢယခန္ဓာကိုယ်န့ၣ်နီၤ ပ့ၤတယာ်လၢကဆါထဲလဲၣ်စ့ၢ်နီၤ, အဲန့ၣ်န့ၣ် ယစုယခီၣ် ဘၣ်ဆါဘၣ်ဆၣ်သနာ်က့န့ၣ်နီၤ ကစၢ်ယွၤအဘျုးဖှိၣ်လီၤ. ယတကၤ ယတဘျဲးအီၤနီၤ, ဆါတဆံးတက့ၢ်ဘၣ်ဆၣ်န့ၣ် ဖဲန့ၣ်န့ၣ် ပှၤလၢအနီၣ်ဘ့ဒွဲလွံၢ်ဂၤ ပှၤဘၣ်ထဲထူၣ်လီၤယၤနီၤ လွံၢ်ဂၤ, ဒီးယဂဲၤဆၢထၢၣ်ဒီး ယငါလီၤဘ့ဒွဲဒီး ယဟဲက့ၤလၢဟံၣ်, ဒီးယစံးဘျုးကစၢ်ယွၤ, ကစၢ်ယွၤဧၢ တၢ်ဘျုးလီၤ. ယနီၢ်ကစၢ်ထဲအံၤ ယတကၤတဘျဲးဧိၤ, ဒီးမုၢ်နံၤဒိၣ်လၢ နဟ့ၣ်ဃာ်ယၤတၢ်ခွဲးတၢ်ယာ်အဃိသတး ယဟဲကသ့လီၤ. အဃိသတး ယစံးဘျုးကစၢ်ယွၤလီၤ. လၢယတၢ်အိၣ်မူပူၤန့ၣ် ယဘၣ်စံးဘျုးကစၢ်ယွၤအါကံလီၤ. ခီမ့ၢ်က ပှၤပၢၤလီၢ်ဆ့ၣ်နီၤ ဖိခွါဖးဝဲဝံၤ ထါစံးထီၣ်ပတြၢၤအယူၢ် 128 ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပဘၣ်ပျံၤယွၤ, ပဘၣ်ပိာ်ကစၢ်ယွၤအကျဲ, ပမ့ၢ်ပျံၤယွၤန့ၣ် ပအဲၣ်ကစၢ်ယွၤ, ပမ့ၢ်အဲၣ်ကစၢ်ယွၤန့ၣ် ပပျံၤယွၤ, ပပျံၤယွၤဒီး ပမ့ၢ်ပိာ်အကျဲန့ၣ် ပဘၣ်ဆိၣ်ဂ့ၤလီၤ. ဒ်န့ၣ်အသိးလီၤ. ယဲစ့ၢ်အံၤ ယအဲၣ်ကစၢ်ယွၤလီၤ. ယပျံၤကစၢ်ယွၤလီၤ. ယပိာ်ကစၢ်ယွၤအခံလီၤ. တမ့ၢ် 100% ယသ့ၣ်ဂ့ၤဝါဧိၤ, ဘၣ်ဆၣ်သနာ်က့န့ၣ် ကစၢ်ယွၤ ဆိၣ်ဂ့ၤယၤ လၢယတၢ်အိၣ်မူပူၤအသးန့ၣ် ယစံးဘျုးကစၢ်ယွၤလီၤ. တၢ်တမံၤန့ၣ် ယစံးဘျုးကစၢ်ယွၤလၢယအိၣ်ဆူၣ်အိၣ်ချ့လီၤ. လၢယနီၢ်ဆံးဒုဒၣ်လဲာ်နီၤ, အခဲအံၤလါမ့ၤအသီ 30 မးနီၤဃးနီၤ, အသီ 30 ကပှၤလၢအဲၣ်ဒိးနိးဆဲးယၤလၢ Facebook လဲၤနိးဆဲးသ့, လါမ့ၤအသီ 10 န့ၣ် ယပှဲၤလီၤ 54 နံၣ်, ကစၢ်ယွၤပာ်မူယၤ 54 နံၣ်, 54 နံၣ်အတီၢ်ပူၤန့ၣ် ယလဲၤအိၣ်ဖျဲၣ်ယဖိအလွဲအံၤ တထီၣ်ဘၣ်တၢ်ဆါဟံၣ်နီတဘျီ, တၢ်ဆူးတၢ်ဆါအိၣ်အခိၣ်ဆါနၢ်ဆါတဆံးတက့ၢ်လီၤ. တၢ်ဆါဒိၣ်ဒိၣ်မုၢ်မုၢ် ယတထံၣ်ဘၣ်အီၤ, ကစၢ်ယွၤ ပာ်မူယၤဆှၢယၤအဃိသတးန့ၣ် ယစံးဘျုးကစၢ်ယွၤလီၤ. အဂ့ၢ်ဒ်လဲၣ်န့ၣ် အခဲအံၤဆၢကတီၢ်န့ၣ် ယဘၣ်ဘါထုကဖၣ်ကိးနံၤဒဲးလီၤ. ကစၢ်ယွၤဧၢ, ဟ့ၣ်ပှၤတၢ်အိၣ်ဆူၣ်အိၣ်ချ့, ဟ့ၣ်ပှၤတၢ်အိၣ်ဆူၣ်အိၣ်ချ့, ဘၣ်မနုၤလဲၣ် ပမ့ၢ်လဲၤဆ့ကၤတဘျီန့ၣ် 7000 8000 နီၤ, ပမၤတဝါအီၤနီၤ. လၢယနီၢ်ဆံး ဖိသၣ်အဆၢကတီၢ် ယသးအိၣ်အနံၣ် 10 ဘျဲၣ်ဘျဲၣ်အဆၢကတီၢ်န့ၣ် ယသးန့ၣ် ထိၣ်ဟူးထိၣ်ဂဲၤဒ်လဲၣ်န့ၣ် ပနီၢ်ဆံးခါန့ၣ် တၢ်ဆါတၢ်ပၤ, ဒီးပအီၣ်ဘၣ်မ့ၢ်ကသူ, မ့ၢ်ကၠီၣ်ဖိစ့ၢ်လဲၣ် ဘီငဲၢ်ငီၢ် ဝၤမၤလၢသယီဖိ, ဒီးပအီၣ်ဘၣ်ဒ်န့ၣ်လီၤ. Coffee တဘၣ်ဒီးပတအိၣ်ဘၣ်. ပှၤမ့ၢ်အိၣ်တမူမး ဝၤဒိဝါ coffee ဖိဒီးပာ်မိၢ်ဖိဒီးပဘၣ်အီၣ်နီၤ. စ့ၢ်ကီးယအဲၣ်ဒိးသ့အီၣ်လီၤ. ယအဲၣ်ဒိးသ့အိၣ် coffee လီၤနီၤ. ဘၣ်မနုၤလဲၣ်စ့ၢ် ပမိၢ်ပပၢ်စ့ၢ်အံၤ အိၣ်ဝဲလၢအတၢ်အံၤတၢ်ဖိစ့ၢ်ဒီး ပှၤပှ့ၤဒိဝါတန့ၢ် ဒီး ယဲလၢယသ့အိၣ်ဆူၣ်လီၤအံၤ တအိၣ်ဘၣ်နီတဘျီ, ယအဲၣ်ဒိးဆါဘူးဘၣ်နီၤ, ယအဲၣ်ဒိးအိၣ်ဘူး coffee ဒီးပာ်မိၢ်, ဒီး ယအိၣ်မူကိးနံၤဒဲးဒီး ယတဲအိၣ်တၢ်အံၤဒဲးနီၤ, ယမိၢ်ပၢ်အတိၢ်မံအိၣ် ယကကွၢ်အီၤ ယကလဲၤစူၢ်ယသးလၢတၢ်ဂံၢ်ဘိညါ, ဒ်သိး တၢ်ခိၣ်ကဘၣ်ယၤဒီး ယမ့ၢ်အိၣ်တမုာ်န့ၣ် ယကအိၣ်ဘၣ် coffee ဖိဒီးပာ်မိၢ်ဖိဘၣ်နီၤ, ဘၣ်ဆၣ်ကစၢ်ယွၤဘျုးဖှိၣ်လီၤ, ယသ့အိၣ်ဆူၣ်အိၣ်ချ့လီၤနီၤ. အန့ၣ်န့ၣ် အခဲအံၤယတုၤလၢယသးအနံၣ်လၢအဆၢကတီၢ်မး ယစံးဘျုးကစၢ်ယွၤနီၤ. အါ ကစၢ်ယွၤဧၢ, နပာ်မူယၤ နဒုးအိၣ်ဆူၣ်အိၣ်ချ့ယၤအဃိသတးန့ၣ် ယစံးဘျုးနၤဒိၣ်မးန့ၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်ဆါဆူးဆါန့ၣ် ပမိၢ်ကပၢ်လၢကဘၣ်ကိၢ်ဘၣ်ဂီၤ တိၤလၢာ်စ့လဲၣ်, ဝဲစ့ၢ်ပတၢ်တူၢ်ဘၣ်ခီၣ်ဘၣ်တမုာ်တလါအီၤန့ၣ် အန့ၣ်ပတသ့ၣ်ညါ ပသ့ၣ်ညါပအဲၣ်ဒိးအီၣ်ပဆၣ်လီၤနီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤ ပာ်မူယၤ ဒုးအိၣ်ဆူၣ်အိၣ်ချ့ယၤ တုၤခဲကနံၣ်အံၤအဃိသတးန့ၣ် ပသးပှၢ်အနံၣ်လၢအအိၣ်အသိး ဆံးကိၣ်သွံကိၣ်ဖိတၢ်အိၣ် တဆၢတမှဲဒုးအိၣ်အီၤလီၤ. အါတက့ၢ်န့ၣ် ယဲန့ၣ် ယတဲလီၤယသးလၢ ယၤန့ၣ် studio အစိၣ်ကၠီၣ် ခူၣ်ဆၢအမျိုး, ဘၣ်မနုၤလဲၣ် ဆံးဆၢသုးဆၢဝဲ, အဝဲန့ၣ် ခူၣ်ဆၢစ့ၢ်ဒီးပမျိုးနီၤ. ဘၣ်မနုၤလဲၣ်န့ၣ် တၢ်ဆူးတၢ်ဆါအိၣ်တဆံးတက့ၢ်, ဘၣ်ဆၣ်သနာ်က့ ဒိၣ်ဒိၣ်မုၢ်မုၢ် ကစၢ်ယွၤတဒုးလဲၤခီဖျိဘၣ် တဒုးထံၣ်ပှၤအဃိသတးန့ၣ် အလီၢ်အိၣ်လၢပဘၣ်စံးဘျုးကစၢ်ယွၤ အဝဲန့ၣ်တၢ်ဆိၣ်ဂ့ၤဖးဒိၣ်လီၤနီၤ လၢယဂီၢ်န့ၣ်. အဃိသတးန့ၣ် ယစံးဘျုးကစၢ်ယွၤ ခံမံၤတမံၤန့ၣ် ယစံးဘျုးကစၢ်ယွၤလၢ တၢ်ဖံးတၢ်မၤ, ဖဲယသးအိၣ် 18 နံၣ်န့ၣ် ယစးမၤတၢ်ဖံးတၢ်မၤ တုၤခဲကနံၣ်အံၤ ယသးအိၣ် 54 နံၣ်ဒီး ယဘၣ်မၤတၢ်မ့ၢ်နီၤ. တၢ်ဖံးတၢ်မၤတခါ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 န့ၣ် ယလဲၤခီဖျိအိၣ်ဃူခါ, အကတၢၢ်တခါန့ၣ် ယသးအိၣ် 45 နံၣ်မး ယပြော, ဒီး 45 နံၣ်အဆၢကတီၢ်န့ၣ် နကမၤန့ၢ်တၢ်ဖံးတၢ်မၤန့ၣ် ကီခဲအဆၢကတီၢ်နီၤ. ဘၣ်ဆၣ်ယဃ့ဘါထုကဖၣ်ဒီး ကစၢ်ယွၤဧၢ, ဝံသးစူၤ ဟ့ၣ်ယၤတၢ်ဖံးတၢ်မၤဘၣ်နီၤ, ယခီတခါတခါတခါဒီး ဟ့ၣ်ယၤတၢ်ဖံးတၢ်မၤဘၣ်. လၢခ့ၣ်စကားပမ့ၢ်တဲန့ၣ် အသက်အရွယ်စကားမပြောဘူး, အဆက်အသွယ်စကားပြောတယ်နီၤ. အဆက်အသွယ်မ့ၢ်ဂ့ၤန့ၣ် ဝၤမၤန့ၢ်တၢ်ဖံးတၢ်မၤကိးဂၤဒဲးနီၤ. ယဲအဆက်အသွယ်ဂ့ၤလၢကစၢ်ယွၤနီၤ, ယဃ့တၢ်လၢကစၢ်ယွၤ, ကစၢ်ယွၤဟ့ၣ်ယၤ, ကစၢ်ယွၤန့ၣ်မ့ၢ်ယဘူးယတံၢ် မ့ၢ်ယပၢ် မ့ၢ်ယကစၢ်အဃိသတးန့ၣ် အဝဲန့ၣ် အဆက်အသွယ်ဂ့ၤဒီး အဝဲဟ့ၣ်ယၤတၢ်ဖံးတၢ်မၤ ဒ်ယဃ့ဝဲအသိးလီၤ. ကစၢ်ယွၤဧၢ, ယအဲၣ်ဒိးမၤနတၢ်မၤ ဟ့ၣ်ယၤတၢ်ဖံးတၢ်မၤတဘျီ, ဟ့ၣ်တူၢ်နၤတၢ်ဖံးတၢ်မၤဒီး ယမၤဘၣ် ခေါင်းမဖော်တမ်း မ့ၢ်နီၤ, ယသူတန့ၢ်သါတန့ၢ်တၢ်ဖံးတၢ်မၤအကျိၤအကွာ်အါနီၤ. ဘၣ်ဆၣ်သနာ်က့ ပဘၣ်စံးဘျုးကစၢ်ယွၤ ဒ်သိးပကလုၢ်အီၣ်ပသးသမူအဂီၢ်န့ၣ် ကစၢ်ယွၤန့ၣ် ဟ့ၣ်ယၤတၢ်ဖံးတၢ်မၤအဃိသတးန့ၣ် အလီၢ်အိၣ်လၢယစံးဘျုးကစၢ်ယွၤဒိၣ်မးန့ၣ်လီၤ. လၢခံတခါအံၤန့ၣ် ယစံးဘျုးကစၢ်ယွၤ, ယကဲဘၣ်, အဆၢကတီၢ်ခဲအံၤန့ၣ် ယမိၢ်အိၣ်ဒံး ယကဲဘၣ်ဖိမုၣ်တဂၤ, ယဖိအိၣ်သး ယကဲဘၣ်မိၢ်တဂၤ, ယဖိဒိၣ်စၢ်လံအိၣ်သး ယကဲဘၣ်မုၢ်ဂၢ်ဖါတံၢ်, ဒ်န့ၣ်အသိးလီၤ ယဖိဒိၣ်စၢ်လံအဖိလံအိၣ်သး ယကဲဘၣ်ဖံ, ဒီးတၢ်မၤစၢၤ လၢတသ့ဖဲအသ့သ့ၣ်တဖၣ်န့ၣ် ယမၤစၢၤဘၣ်ဒ်ယဒူၣ်ဖိထၢဖိသ့ၣ်တဖၣ်လၢကစၢ်ယွၤပာ်မူယၤအဃိသတးန့ၣ်လဲၣ် ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဘၣ်မနုၤလဲၣ်န့ၣ် တဘျီတခီၣ်န့ၣ် တၢ်ကီတၢ်ခဲနီၤ, တၢ်ဘၣ်ယိၣ်ဘၣ်ဘီ တၢ်သဘံၣ်သဘုၣ် ကျိၤကွာ်အကျါန့ၣ် ပမၤစၢၤလီၤပသးတသ့အိၣ်ဘၣ်နီၤ. ဘၣ်ဆၣ်သနာ်က့ ကစၢ်ယွၤပာ်မူယၤ ဟ့ၣ်ဝဲတၢ်အိၣ်ဆူၣ်အိၣ်ချ့ တၢ်ဖံးတၢ်မၤအကျိၤအကွာ်သ့ၣ်တဖၣ် အဃိသတးန့ၣ် ဟ့ၣ်ယၤတၢ်ကယဲၢ်ကယဲၢ်အဃိသတးန့ၣ် ပမၤစၢၤလီၤဘၣ်ပသးအဃိသတးန့ၣ် ပဘၣ်စံးဘျုးကစၢ်ယွၤလီၤ. ဒ်န့ၣ်အသိးလီၤ. လၢယနီၢ်ဆံးကတည်းက ယအိၣ်ဖျဲၣ်ကတည်းက တုၤခဲကနံၣ်အံၤန့ၣ် ယတလီၤဒူပူၤမ့ၤနီတဘျီ, ကသူသးမံတအိၣ်လီၤ ပိာ်ဘၣ်မ့ၤတနံၤန့ၣ် အစှၤကတၢၢ် 10 ဘျီလီၤ. ပှၤတနီၤနီၤလၢတၢ်ဒူတၢ်ယၤတၢ်ကီတၢ်ခဲ တၢ်တလၢတပှဲၤ တၢ်ဃံးတၢ်စ့ၤအပူၤန့ၣ် ပှၤတနီၤနီၤလီၤဒူလီၤယွၤအိၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤဆိၣ်ဂ့ၤယၤ တနံၤမး ယတလီၤဒူပူၤန့ၣ်တဘျီအိၣ်. ပနီၢ်ဆံးခါဒုးပဘၣ်အီၣ်မ့ၤလၢ ပတဲပၠးပဖိပလံၤသ့ၣ်တဖၣ် အဝဲသ့ၣ်န့ၣ် အဲၣ်ဒိးနံၤဘၣ်ဝဲ, ပနီၢ်ဆံးခါန့ၣ် ပှၤဒိးဝဲ ထိၣ်ဒံၣ်ဒံၣ်တခီ အၣ် 40 ခီ, ထီၣ်ညၣ်တလိၣ် အၣ် 40 လိၣ်, ထံလူသၣ်ဖိတၢ်ဖိ ပှၤဖီဒီးဒံးဝဲလီၤ. အခဲအံၤ ပဒိၣ်လီၤကစၢ်အဘျုးအဖှိၣ်လီၤ ပအီၣ်ဘၣ်. ပနီၢ်ဆံးခါန့ၣ် ပအီၣ်ဘၣ်ထဲစက့စက့စက့အဃိသတးန့ၣ် ပမ့ၢ်လဲၤလၢတၢ်လုၢ်တၢ်တီဒီး ပဘၣ်ခွဲးပမိၢ် အမိၢ်ဘၣ်အီၣ်ဝဲလိၤလဲၣ် အမိၢ်ဘၣ်အီၣ်ဝဲလိၤလဲၣ်နီၤ ပအီၣ်တဘူၣ်ဘၣ်နီၤ, ပအိၣ်ဘၣ်လၢအတၢ်အံၤတၢ်. ဘၣ်ဆၣ်သနာ်က့ဆၢကတီၢ်ခဲအံၤန့ၣ် ကစၢ်ယွၤလုၢ်အီၣ်လုၢ်အီဝဲနီၤ, ပအီၣ်ဘၣ်အီဘၣ်ဂ့ၤဂ့ၤဘၣ်ဘၣ်န့ၣ် ယအီၣ်ဘၣ်အီဘၣ်ဂ့ၤဘၣ်န့ၣ် ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးလီၤ, ပအိၣ်ဘၣ်လၢဟံၣ်ဃီလၢတၢ်ဘံၣ်တၢ်ဘၢအပူၤ, ပဟံၣ်ပဃီလၢညါခီတအိၣ်ဘၣ်ဆၣ် ကစၢ်ယွၤသူကျဲကတဲာ်ကတီၤန့ၢ်ဝဲ ပဟံၣ်ဖိ ပအိၣ်ဘၣ်လၢအမိၢ်အကၢ် လုံလုံခြုံခြုံ, ဒီးပမံဘၣ်မုာ်မုာ်ခုၣ်ခုၣ်သးန့ၣ် အလီၢ်အိၣ်လၢပဘၣ်စံးဘျုးကစၢ်ယွၤလီၤ. အဃိသတးန့ၣ် ကစၢ်ယွၤအဘျုးအဖှိၣ်သ့ၣ်တဖၣ် လၢယဂီၢ်တၢ်ဆိၣ်ဂ့ၤဖးဒိၣ်သ့ၣ်တဖၣ် ဒ်ယမ့ၢ်ပှၤလၢ ပျံၤယွၤ, ဒီးတသ့ဖဲသ့ ယပိာ်အကျဲ တမ့ၢ် 100% ဘၣ်ဆၣ်သနာ်က့ ကစၢ်ယွၤဆိၣ်ဂ့ၤယၤန့ၣ် ယပလၢၢ်ဘၣ်လၢယတၢ်အိၣ်မူပူၤသးန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ယွၤလၢအမူဝဲလၢယွၤလၢယဘါတဂၤန့ၣ် မ့ၢ်ကစၢ်လၢအမူဝဲ, ဒီးကစၢ်လၢအုၣ်က့ၤခီၣ်က့ၤယၤ, ကစၢ်ယွၤလၢမၤနၢၤတၢ်သံ, ကစၢ်ယွၤလၢဆိၣ်ဂ့ၤပှၤ အံးထွဲကွၢ်ထွဲခူဘံၣ်ကယာ်ဘၢပှၤ, ကစၢ်ယွၤမၤတၢ်လီၤလိၢ်လီၤလး တၢ်ဂ့ၤတၢ်ဝါလၢဖီခိၣ်အါမးလီၤ. အဝဲ ဒ်ပယီၤကျိာ်တဲနီၤ အံၣ်အီဘှဲ မ့ၢ်တၢ်လီၤလးကစၢ်နီၤ, တၢ်မ့ၢ်ဖဲ တၢ်လၢပလိၣ်သ့ၣ်တဖၣ်အဖီခိၣ်န့ၣ် ပမ့ၢ်တၢၣ်ပီၣ်တၢၣ်ပီန့ၣ် ကစၢ်ယွၤန့ၣ် မၤစၢၤပှၤနီၤ, တန်ခိုးကြီးတဲ့ဘုရားသခင် ကစၢ်လၢအိၣ်ဒီးအစိကမီၤ ထာဝရအဖ မ့ၢ်တၢ်အစိၤစိၤကတၢၢ်ကစၢ်လီၤ. ငြိမ်သက်ခြင်းအရှင် တၢ်မုာ်တၢ်ခုၣ် အစီၤပၤ လၢအမၤစၢၤပှၤ ကစၢ်ယွၤ မ့ၢ်ကစၢ်ဒ်န့ၣ် ယဘါအီၤ, ဒီးယပလၢၢ်ဘၣ်အီၤလၢယတၢ်အိၣ်မူပူၤ, ဒီးယဒိးအးလီၤယသးလၢအစုဘိသးန့ၣ် ကစၢ်ယွၤဆိၣ်ဂ့ၤယၤလီၤ. ယတဲန့ၢ်ယၤအဒိအိၣ် ဟူသၣ်တပြ့ၣ်န့ၣ် အခဲအံၤအစှၤကတၢၢ်န့ၣ် အနည်းဆုံးကအိၣ် 3000, မ့ၢ်အိၣ် 3000 န့ၣ် ပသ့ၣ်ညါ ဟူသၣ်အပှ့ၤ 3000, ဟူသၣ်ပှ့ၤ 3000, ဘၣ်ဆၣ်သနာ်က့န့ၣ် ပဆူညါတိၢ် 3000 မ့ၢ်တအိၣ်န့ၣ် ပပှ့ၤဟူသၣ်တန့ၢ်ဧိၤ. ယသ့ၣ်ညါဟူသၣ်တပှ့ၤ 3000 နီၤ ဟ့ၣ်ယၤဟူသၣ်တန့ၢ်ဘၣ်, ပတိၢ်မ့ၢ်အိၣ် 3000 မး ပလဲၤပှ့ၤဟူသၣ်တပြ့ၣ်ကန့ၢ်လီၤ. ဒ်န့ၣ်အသိးလီၤ, ကစၢ်ယွၤတၢ်အုၣ်က့ၤကစၢ် အံၣ်အီဘှဲ တိုင်ပင်ဘက် တန်ခိုးကြီးတဲ့ဘုရားသခင် ထာဝရအဖ ငြိမ်သက်ခြင်းအရှင် ပသ့ၣ်ညါ တၢ်လီၤလးကစၢ် ပတၢၣ်ပီၣ်တၢၣ်ပီန့ၣ် တၢ် အစိၤစိၤဃၣ်ဃၣ်အပၢ်, တၢ်ဃူတၢ်မုာ်အစီၤပၤ, ပသ့ၣ်ညါဘၣ်ဆၣ်သနာ်က့န့ၣ် မ့ၢ်ပတမ့ၢ်တတူၢ်လိာ်လၢပသူၣ်ပသးညါပူၤန့ၣ် အဝဲတမၤတၢ်ဒီးပှၤနီၤ. အဃိဒီး တၢ်သ့ၣ်ညါယိာ်ကစၢ်ယွၤ, ပသ့ၣ်ညါဒီး ပဘၣ်ပာ်အီၤလၢပသူၣ်ပသးညါဒီး ပဘၣ်လူၤပိာ်ထွဲအခံ. လံာ်စီဆှံတဲ သုမ့ၢ်အိၣ်လၢယပူၤ ဒီးယကလုၢ်ကထါမ့ၢ်အိၣ်လၢသုပူၤဒီး ဖဲဒၣ်သုသးသုကဃ့တၢ်ဒီးသုကန့ၢ်ဘၣ်လီၤ. ပကဘၣ်အိၣ်လၢကစၢ်အပူၤ, သုမ့ၢ်အိၣ်လၢယပူၤဒီး ကစၢ်အကလုၢ်ကထါစ့ၢ်ကဘၣ်အိၣ်လၢပပူၤ, ဒီးပမ့ၢ်သိၣ်ဃာ်လၢပတၢ်အိၣ်မူပူၤ ပမ့ၢ်ပာ်လၢပသူၣ်ပသးဒီး ပမ့ၢ်လူၤပိာ်ထွဲန့ၣ် ကစၢ်ယွၤ ကဆိၣ်ဂ့ၤပှၤဘၣ်နီၤ. အဃိသတးန့ၣ် သးအိၣ်တဲပျးဘၣ်နီၤ, ကစၢ်ယွၤလၢယဘါတဂၤန့ၣ် မ့ၢ်ကစၢ်လၢအမုာ်လီၤ. လံာ်စီဆှံတဆၢလၢလံာ်ယိၤဘးအဆၢဒိၣ် 5 အဆၢဖိ 8 ဒီး 9, 8 န့ၣ် ယသ့ဘၣ်သူၣ်ဘၣ်သးလီၤ. ဘၣ်ဆၣ်ဒီးယကဃုတၢ်ဆူယွၤအအိၣ် ဒီးယကပာ်ယတၢ်လၢယွၤအအိၣ်, ယွၤလၢအမၤတၢ်လီၤလိၢ်လီၤလး တုၤပဂံၢ်အီၤတဒံးဘၣ်. ပယီၤကျိာ်န့ၣ် ငါမူကား ဘုရားသခင်ကို မျှော်လင့်မည်။ ကိုယ်အမှုအရာကို ဘုရားသခင်မှာ အပ်မည်။ ဘုရားသခင်သည် ကြီးတဲ့အမှု၊ စစ်၍မကုန်နိုင်သောအမှု၊ ရေတွက်၍မဆုံးနိုင်သော အံ့ဩဖွယ်အမှုကို ပြုတော်မူ၏။ ယွၤလၢပဘါယွၤန့ၣ် ပသ့ၣ်ညါကစၢ်လၢအမၤစၢၤပှၤ အုၣ်က့ၤခီၣ်က့ၤပှၤ သူၣ်ကညီၤသးကညီၤပှၤ, ဒီးပမ့ၢ်စူၢ်က့ၤနာ်က့ၤအီၤန့ၣ် ပတလဲၤတုၤလၢလရာ်အီၤဒ်လဲၣ်ဒ်လဲၣ် ကိၣ်ဘီအိၣ်ဒ်လဲၣ်ဒ်လဲၣ် ပသ့ၣ်ညါဘၣ်ဆၣ်သနာ်က့ ပမ့ၢ်တတူၢ်လိာ်ဒီး အိၣ်မူထွဲဒ်တၢ်ဘၣ်အသးအဃိသတးန့ၣ် ဒုးပတၢ်အိၣ်မူန့ၣ် ကလီၤတူာ်လီၤကာ်လီၤ. အဃိသတးန့ၣ် ပမ့ၢ်ဘၣ်ဆိၣ်ဂ့ၤန့ၣ် ပကဘၣ်အဲၣ်ကစၢ်ယွၤ, ဒီးပကဘၣ်နာ်ကစၢ်ယွၤ, ပကဘၣ်လူၤပိာ်ထွဲကစၢ်အတၢ်ဘၣ်အသးအခံန့ၣ်လီၤ. တၢ်လၢပအဲၣ်ဒၣ်န့ၣ်နီၤ, ကစၢ်ယွၤန့ၣ် အဲၣ်ဒိးမ့ၢ်ပအဲၣ်အီၤ, အဝဲသးအဲၣ်ပှၤဒိၣ်မးလီၤ, အဲၣ်ပှၤလီၤ. ဒီးအဝဲဟ့ၣ်လီၤကွံာ်ဃုာ်ဒီးအဖိခွါထဲတဂၤဒီး ကစၢ်ယ့ၣ်ၡူးခရံာ်ဟဲတူၢ်သံသးလၢသ့ၣ်ဖျၢၣ်ထူၣ်စုညါလၢနၤဒီးယၤပတၢ်ဒဲးဘးအဂီၢ်ဒီး အဃိသတးန့ၣ် ကစၢ်ယွၤန့ၣ် ကစၢ်ယ့ၣ်ၡူးခရံာ်ပဘၣ်အဲၣ်အီၤ, ဝဲစ့ၢ်အံၤ အဝဲအဲၣ်ပှၤသုးဝဲစ့ၢ်ပဘၣ်က့ၤအဲၣ်အီၤနီၤ. ဒီးတဘျီတခီၣ်န့ၣ် ဘၣ်ဃးလၢတၢ်အဲၣ်တၢ်ကွံန့ၣ်ဒုးလၢ ပတထီၣ်ဘးသ့ၣ်တဖၣ်အိၣ်အါမးန့ၣ်လီၤ. ပှၤကညီ ပှၤကူပှၤကညီန့ၣ် အတၢ်ပာ်သူၣ်ပာ်သးန့ၣ်နီၤ, တနီၤနီၤန့ၣ် မ့ၢ်အဲၣ်ဒၣ်မ့ၢ်နီၤ, အဝဲသ့ၣ်မ့ၢ်အဲၣ်ပှၤတဂၤ မ့ၢ်မၤကမၣ်အီၤန့ၣ်ဘၣ် အဝဲသ့ၣ်ပျၢ်တၢ်ကမၣ်ချ့လီၤနီၤ. အတၢ်ကမၣ်မ့ၢ်အိၣ်ဒီးမးတဃုကမဲာ်ကမီၤဝဲ ပျၢ်ဝဲတုၤလၢကစုကစုကတ့ၢ်တ့ၢ်လီၤ. ဘၣ်ဆၣ်သနာ်က့ ပှၤတဂၤလၢ ပတူၢ်လိာ်အီၤတန့ၢ် ပအဲၣ်အီၤတန့ၢ် ပသးဟ့အီၤတဂၤ မ့ၢ်မၤကမၣ်ဘၣ်ပှၤဒုး ဆါလၢပသူၣ်သးလီၤနီၤ, လၢသူၣ်လၢသးလၢအံၤခါလီၤ, ပတူၢ်တန့ၢ်ခီၣ်တကဲအီၤနီၤ, တၢ်န့ၣ်မ့ၢ်အိၣ်. ဘၣ်ဆၣ်သနာ်က့ ကစၢ်ယွၤအတၢ်အဲၣ်န့ၣ် ဒ်န့ၣ်တမ့ၢ်ဧိၤနီၤ, ကစၢ်ယွၤန့ၣ်အဲၣ်ပှၤလၢတခီတဲာ်နီၤ. ဖဲယမၤတၢ်အလီၢ်န့ၣ် မိၢ်အိၣ်တဂၤ, ယဲယမၤတၢ်လၢအလီၢ်ခံကတၢၢ်န့ၣ် Disabled Children, ဒီးမိၢ်တဂၤန့ၣ် ဟဲအကၠိလီၤ. အဖိန့ၣ် သူငယ်နာအကျောတင်မ့ၢ်နီၤ, ပကိးလၢ cerebral palsy, CP, ဒီးအစုအခီၣ်ကွ့ ဒီးဝၤဘၣ်စိာ်အီၤနီၤ, အမိၢ်ဘၣ်စိာ်အီၤဒီး အဝဲဟဲလီၤ. ဒီးပှၤစိာ်အီၤန့ၣ် အဝဲန့ၣ်ကလၤသူမုၣ်ဖိဒီး အပိာ်ခွါဖိကလၤသူဖိခံဂၤ, ဒီးဟဲစိာ်ဖိသၣ်မီလၢကလၤသူဖိတဂၤ, ဒီးဟဲတုၤဒီးဟဲအကၠိန့ၣ်, ဒီးပသူဝဲမ့ၢ်နီၤ, အမိၢ်အမံၤဒ်လဲၣ် အပၢ်အမံၤဒ်လဲၣ်မ့ၢ်နီၤ. ဒီးအဝဲန့ၣ်အပၢ် တမ့ၢ်ဧိၤဒီး အဝဲန့ၣ်ယပုၢ်ဒီး ပိာ်မုၣ်အံၤန့ၣ်တဲ, အန့ၣ်ယပုၢ်ဒီး, ဒီးအီ တၢ်စံးနဖိဧါ မ့ၢ်ဒီးသးဖိဒီး, ဒီး ပဟံးန့ၢ်အ history ဒီးဝံၤဒီး assessment မ့ၢ်နီၤ, ပှၤသူဝဲအဂ့ၢ်အကျိၤဒီးမ့ၢ်, ဖဲနဒၢအခါန့ၣ် နတူၢ်ဘၣ်ဒ်လဲၣ်ဘၣ်, ဘၣ်မနုၤလဲၣ် အဝဲဟဲအိၣ်ဖျဲၣ် Disabled Children စ့ၢ်ကီး မ့ၢ်မး စံးဘၣ်ဝဲဧါ ယီၢ်ဘၣ်ဝဲအပျိာ်ဧါ, မၤလီၤတဲာ်အဖိဧါ, ဒ်လဲၣ်တၢ်အိၣ်အဂ့ၢ်အကျိၤဒ်လဲၣ်ဘၣ်, နတူၢ်ဘၣ်ခီၣ်ဘၣ်ဒ်လဲၣ်ဘၣ်နီၤ. တတူၢ်ဘၣ်ခီၣ်ဘၣ်တၢ်မနုၤမးဧိၤဒီး, ကဲတၢ်ဆိၣ်အံၤ နဒၢအခါန့ၣ် ဒ်လဲၣ်, ဒၢအခါန့ၣ် တဲဝဲတသ့နီတမံၤဧိၤ, ဒီးအိၣ်ဖျဲၣ်လၢအဖိဒၢဝဲဒီး တဲဝဲတသ့စ့ၢ်ကီး လီၤကမၢကမၣ်ဘၣ်နီၤ. ဒ်လဲၣ်ဂ့ၤဒ်လဲၣ်ဒီး ပဟံးန့ၢ် အဝဲတဲသလောက်န့ၣ် ပဟံးန့ၢ် assessment ဝံၤဒီးက့ဒီး ဖဲန့ၣ်န့ၣ် သးစၢ်မုၣ်ဖိတဂၤန့ၣ်တဲ, သရၣ်မုၣ်ဒီး အဝဲန့ၣ်တမ့ၢ်အဖိဒီး ဟဲ, ဒီးတဲဝဲဒၣ်လၢသးဖိန့ၣ် မ့ၢ်ဒီး ပှၤပိာ်မုၣ် အပိာ်မုၣ်ဒီးအပိာ်ခွါတဂၤန့ၣ် အဝဲထီၣ်ပှၤဒီး အဖိဖိအိၣ်ဖျဲၣ်လီၤ disable ဒီး အဒီမါခံဂၤန့ၣ် လီၤဖးလီၤ. အမါဃ့ၢ်တကျိၤ အဝၤဃ့ၢ်တကျိၤလီၤ. ဒီးအဝၤန့ၣ် ဘၣ်အိၣ်တ့ၢ်လၢအဖိဖိ disabled children ဖိခွါဖိသၣ်ဝဲဝဲန့ၣ် အိၣ်တ့ၢ်ဒီး အဝဲတဂၤစ့ၢ်ကီး ပှၤကမၤစၢၤအီၤတအိၣ်ဒီး အဝဲဟံးန့ၢ်ဝဲ ဖဲမက တၢ်ပိာ်မုၣ်ဖိ, တၢ်ပိာ်မုၣ်ဖိလၢအမိၢ်အပၢ်သံဒီး အဝဲအိၣ်လၢအဒီပုၢ်ဝဲၢ်ဖိခံဂၤ, အဒီပုၢ်ဝဲၢ်ဖိခံဂၤဒီး အပုၢ်ဖိဒီး အပုၢ်ဖိအမါဒီး အိၣ်လၢဟံၣ်ဒီး အဝဲထံၣ်လိာ်သးလၢတၢ်ပိာ်ခွါဖိန့ၣ်ဒီး ထီၣ်ပှၤဒီး ပှၤဖိန့ၣ်ကဲလီၤအဖိစ့ၢ်န့ၣ်လီၤနီၤ, ပှၤဖိန့ၣ်ကဲလီၤအဖိလီၤ. ဒီးအဝဲကွၢ်ထွဲဝဲဖိသၣ်ဝဲန့ၣ် 2 လါဒီး အဝၤန့ၣ်သံသဒၣ်အီၤ, သံသဒၣ်အီၤဒီး ပှၤဖိဒီးကဲလီၤအဖိလီၤ. ဒီးအဝဲအဲၣ်ဝဲန့ၣ် အဲၣ်ဒီးအဝဲကွၢ်ထွဲဝဲဖိသၣ်ဝဲန့ၣ်ဒီး ဖိသၣ်ဝဲန့ၣ် အဆၢကတီၢ်ဘၣ်ဒီး ဘၣ်ထီၣ်ကၠိဒီး ဟဲအါဝဲကၠိဒီး ယကွၢ်ဘၣ်နီၤ, အဝဲတဲလၢသးဖိဒီး ဘၣ်ဆၣ်သနာ်က့ တသ့ၣ်ညါအဖိဂ့ၢ်မနုၤမး ဘၣ်ဆၣ်သနာ်က့ သးဖိ အတၢ်အဲၣ် ဒီးအပုၢ်တဂၤန့ၣ် ဘၣ်မၤအီၣ်ဘၣ်ဆၣ် ကီကီခဲခဲဘၣ်ဆၣ် အဝဲၢ်မုၣ်အဖိဒီး အဖိဒိၣ်ဘၣ်နီၤ. ပမ့ၢ်သးကွၢ်လၢသွံၣ်သးန့ၣ် ဘာမှမတော်စဘူး, ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အတၢ်အဲၣ် ဆိုတော့ ယတဲဒၣ် အိ ဗမာလိုပြောရင် ဝဋ်ကြွေး က ရင်လိုပြောလဲ နါစိၤတူၢ်တၢ်ဖီၣ်လီၤနီၤ. ဘၣ်မနုၤလဲၣ် ပှၤဖိဘၣ်ကွၢ် disable ဘၣ်ဆၣ်သနာ်က့န့ၣ် အဝဲသ့ၣ်အတၢ်အဲၣ်နီၤ ဖိသၣ်န့ၣ် ဟဲဆှၢဝဲကၠိမၤမၤ အန့ၣ်ပမ့ၢ်ကွၢ်ဒ်သိးန့ၣ် အဂၤဘ့ၣ်မ့ၢ်တၢ်အီၤနီၤ ကစၢ်ယွၤ ဒ်န့ၣ်လီၤ. လၢတၢ်ကီတၢ်ခဲတၢ်ကစံးကစူၤဒ်လဲၣ်ဒ်လဲၣ်ဂ့ၤခါန့ၣ် အဝဲသ့ၣ်အတၢ်အဲၣ်နီၤ ဝဲစၢ်အံၤန့ၣ် ပဘၣ်အဲၣ်ကစၢ်ယွၤ ပကိးပခဲ ပဃံးပမူအိၣ် ပနၢ်စ့နၢ်ဘှါအိၣ် ဘၣ်ဆၣ်သနာ်က့န့ၣ် ကစၢ်ယွၤအဲၣ်ပှၤ ကစၢ်ယွၤဆိၣ်ဂ့ၤပှၤ ပမ့ၢ်သ့ၣ်ညါလီၤက့ၤပတၢ်ဂံၢ်စၢ်ဘါစၢ်ပတၢ်အိၣ်မူသကဲးပဝးလၢအတဂ့ၤန့ၣ် ပပာ်တ့ၢ်ကွံာ်ဒီး ပဟဲက့ၤဆူကစၢ်ခီၣ်ထံးမဲာ်ညါန့ၣ် ကစၢ်ယွၤန့ၣ်ဆိၣ်ဂ့ၤပှၤန့ၣ် ယပလၢၢ်ဘၣ်. အဃိသတးန့ၣ် တၢ်လၢတၢ်အဲၣ်တၢ်ကွံန့ၣ် လီၤကမၢကမၣ်အါကံလီၤ. အဃိသတးန့ၣ် ဝဲဒုးတဘျီတခီၣ်ပအဲၣ်ဒၣ်တတၢ်နဲၣ်ဧိၤနီၤ ပတူၢ်ဘၣ်တၢ်အဃိသတး ဘၣ်ဆၣ်သနာ်က့န့ၣ် ပဘၣ်ဃ့ပျၢ်ပသးလၢကစၢ်ယွၤ ဝံသးစူၤပျၢ်ပတၢ်ကမၣ် ကစၢ်ယွၤဒုးအဲၣ်ပှၤထီဘိလီၤ. အဃိသတးန့ၣ် ပမ့ၢ်အဲၣ်ကစၢ်ယွၤအဃိသတးန့ၣ် ပှၤလၢအပျံၤယွၤ ပျံၤကစၢ်ယွၤ ပအဲၣ်ဒိး ပကဘၣ်ပိာ်ကစၢ်ယွၤအခံနီၤ. ဒီးလၢယတၢ်အိၣ်မူပူၤန့ၣ် ယပလၢၢ်ဘၣ်တၢ်ဆိၣ်ဂ့ၤ ကစၢ်ယွၤန့ၣ် ယမ့ၢ်တၢၣ်ပီၣ်တၢၣ်ပီန့ၣ် အဝဲလဲၤတၢ်ဒီးယၤထီဘိလီၤ. ယကဘၣ်ကွဲးယမဲာ်ချံ အပူၤကွံာ် 10 နံၣ်န့ၣ် ယတိၢ်တအိၣ်, ယစံးတဲယတိၢ်တအိၣ်. ဘၣ်မနုၤလဲၣ်န့ၣ် တနံၤတနံၤအဂီၢ် ပအီၣ်ဘၣ်ကစၢ်ယွၤဒုးအီၣ်ဒုးအီပှၤ လၢလၢလီၢ်လီၢ်စ့ၢ်ဒီး ဘၣ်ဆၣ်သနာ်က့အပိာ်အဆၣ်တအိၣ်. ဒီးယကဘၣ်ကွဲးယမဲာ်ချံစ့ၢ်ဒီး တိၢ်အီၤန့ၣ်လၢကလၢာ် ယလဲၤသကိးန့ၣ် သၢကလီၢ်တခီ. ဘၣ်ဆၣ်သနာ်က့န့ၣ် သၢကလီၢ်တခီဒုး ယကဘၣ်ကတဲာ်ကတီၤ ယကကတဲာ်ကတီၤလၢရူ ငွေစုငွေချေး ဖိတၢ်ဖိ ယကမၤဘၣ်နီၤ. ဘၣ်ဆၣ်သနာ်က့ ကစၢ်ယွၤဧၢ ယတၢၣ်ပီၣ် ယအဲၣ်ဒိးကွဲးယမဲာ်ချံ ယတိၢ်ဒုတအိၣ်, ကစၢ်ယွၤဝံသးစူၤဒီး မၤစၢၤယၤဘၣ် ယတၢၣ်ပီၣ်လၢအီၤဒီး ဖဲန့ၣ် ယကလဲၤကွဲးယမဲာ်ချံ ဂၤနံၤန့ၣ် လုၢ်န့ၢ်တဂၤ လုၢ်န့ၢ်တဂၤမ့ၢ်နီၤ တၢ်ဆိၣ်ဂ့ၤသ့ၣ်တဖၣ်ဟဲဟ့ၣ်ယၤမ့ၢ်နီၤ ပှၤဟဲဟ့ၣ်ယၤတၢ်ဆိၣ်ဂ့ၤသ့ၣ်တဖၣ်ဒီး ယစူးလီၤဒီး တၢ်ဆိၣ်ဂ့ၤန့ၣ် တုၤလၢ ယကလဲၤလၢ ဆေးရုံ ဂၤနံၤန့ၣ် သၢကလီၢ်န့ၣ် လိၣ်တ့ၢ်ယၤယဲၢ်ကလးလီၤ. ဘၣ်ဆၣ်သနာ်က့ ယဆၣ်ဃါလၢ စောင့်ကြည့် စောင့်ကြည့် မ့ၢ်နီၤ ဖဲန့ၣ်န့ၣ် ယလဲၤလၢတၢ်ဆါဟံၣ် ယကတုၤလၢတၢ်ဆါဟံၣ်အဆၢကတီၢ်န့ၣ် phone ဟဲနုာ်လီၤဒီး ယတံၤသကိးတဂၤလၢယမၤတၢ်လၢပဒိၣ်တၢ်မၤ ပဒိၣ်တၢ်မၤစ့ၢ် ယမၤတၢ်လၢယအိၣ်အနံၣ် 30 ဘျဲၣ်လီၤ. ယသူငယ်ချင်းတၢ်စံးဟဲ ခူဖျါ ယတထံၣ်နၤယံာ် နမၤတၢ်မနုၤလဲၣ် အခဲအံၤ ယသးလၢကွဲးယမဲာ်ချံ နကလဲၤကွဲးနမဲာ်ချံလဲၣ် လၢ ဒေါက်တာ စၢ်က့ၤလွံၢ် အဆေးခန်း လၢအလိၤ ဟဲယအဲၣ်ဒိးထံၣ်နၤအီၤဒီး ယကဟဲဒီး ယအိၣ်လၢကံမနၤန့ၣ် အဝဲဟဲဃ့ၢ်လီၤ ဟဲဃ့ၢ်လီၤဒီး ကတိၤတၢ်လၢယၤဒီး ယကနုာ်လီၤကွဲးမဲာ်ချံ အဝဲဟ့ၣ်တ့ၢ်ယၤလံာ်ဒၢဖိတဖျၢၣ်န့ၣ် ယဲၢ်ကလး သၢကလီၢ်ယဲၢ်ကလး ယအဲၣ်ဒိးတဲတၢ်မနုၤလဲၣ်န့ၣ် ကစၢ်ယွၤန့ၣ် ပတၢ်ကီတၢ်ခဲမ့ၢ်အိၣ်န့ၣ် ပတၢၣ်ပီၣ်တၢၣ်ပီၣ် တိုင်ပင်ဘက် ပဘၣ်တၢၣ်ပီၣ်တၢၣ်ပီၣ် ဘၣ်မနုၤလဲၣ်ဆိုရင် တၢ်လၢအလိၣ်သ့ၣ်တဖၣ်န့ၣ် ပမၤပယူၤပှၤပတၢ်တၢ်န့ၣ် တန့ၢ်ဧိၤ ကြိုးစားကြည့် တန့ၢ်ဧိၤ ဘၣ်ဆၣ်သနာ်က့ ပမ့ၢ်တၢၣ်ပီၣ်တၢၣ်ပီၣ်လၢအီၤန့ၣ် ကျဲလၢပဃုသ့ၣ်ညါနၢ်ပၢၢ်တသ့န့ၣ် ကစၢ်ယွၤကတဲာ်ကတီၤန့ၢ်ပှၤလၢယတၢ်အိၣ်မူန့ၣ် ယလဲၤခီဖျိဘၣ်ဒ်န့ၣ်န့ၣ် အလီၢ်အိၣ်လၢယစံးဘျုးဘၣ် ကစၢ်ယွၤအဘျုးအဖှိၣ်အါကံလီၤ. ဒ်န့ၣ်အသိးလီၤ. ဖဲယဖိတအိၣ်အဆၢကတီၢ်န့ၣ် ယထီၣ်တၢ်မၤဒီး ယသူငယ်ချင်းန့ၣ် အဝဲဘၣ် ကိးနံၤဒဲး မ့ၢ်ဟဲတုၤတၢ်မၤန့ၣ် 9 နၣ်ရံၣ်ဘျဲၣ်န့ၣ် ဖိသၣ်ပၢၢ်လီၤယၤ ဂံၢ်စၢ်စရီဧါ အီၣ်မ့ၢ်ဝံၤဧါ လဲၤကူလဲၤကၤ မနုၤမတၤ အဝဲကိးဒၣ်လၢအဖိအီၤ မဆါဃီ 10 နၣ်ရံၣ် စဲးဖိ ယတဲပှၤဖိမ့ၢ်အိၣ်န့ၣ် ပှၤဘၣ်စဲးဖိဒ်န့ၣ် ယသးညီန့ၣ် ယတိာ်ပာ်ဒ်န့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤဆိၣ်ဂ့ၤယၤ ယမၤန့ၢ်ယဖိအဆၢကတီၢ်န့ၣ် ယဖိအိၣ် 10 လါဒီး ယက့ၤထီၣ်တၢ်မၤလီၤနီၤ. ဂီၤခီယဟဲကဒါ ကစၢ်ယွၤဧၢ ယဖိန့ၣ် ယအးလီၤလၢနစုပူၤလီၤနီၤ. ယတုၤလၢတၢ်မၤလီၤဘၣ် လုံးဝ ယတသ့ၣ်နီၣ်ယဖိ ဟါခီ 4 နၣ်ရံၣ်မးယသ့ၣ်နီၣ် တဘျီဘၣ်ယတစဲးဖိနီၤ. ဘၣ်မနုၤလဲၣ်ဆိုရင် ယမုၢ်လၢ်တၢ်ဒီး ယအးလီၤအစုလၢလၢပှဲၤပှဲၤဒီး ယတကိၢ်တဂီၤဒီး ယတစံးစါအဂ့ၢ်နီတစဲးဧိၤ. တုၤခဲအံၤယဖိအိၣ် 11 နံၣ် ဂီၤခီယမ့ၢ်ပလီၢ်န့ၣ် ယအးလီၤလၢကစၢ်ယွၤစုပူၤလီၤ. ဘၣ်မနုၤလဲၣ် ကစၢ်ယွၤကွၢ်အီၤန့ၣ် ကစၢ်ယွၤကွၢ်အီၤန့ၣ် ဂ့ၤနၤန့ၣ် ပှၤအါဂၤကွၢ်ဒံး ပဘၣ်ဒိးအါလၢကစၢ်ယွၤအစုပူၤလီၤနီၤ. ဖဲန့ၣ် ပမ့ၢ်ဘါထုကဖၣ် ပဃ့ဘါထုကဖၣ်ဒီး ပဖိအခိၣ်တုၤဒီးလၢအခီၣ် ပဘၣ်အကလီၤဃံၤ အခီၣ်တုၤဒၣ်လၢအခိၣ်ဒီတကိးလီၤ. ပဃ့ဘါထုကဖၣ် မ့ၢ်ကစၢ်ယွၤဧၢ ကွၢ်န့ၢ်ယၤလီၤနီၤ. အဃိသတးန့ၣ် ပတၢ်အိၣ်မူပူၤန့ၣ် ကစၢ်ယွၤ ပအဲၣ်အီၤအသိး ကစၢ်ယွၤ ဟ့ၣ်ပှၤကလုၢ်ကထါတၢ်မ့ၢ်တၢ်တီ ဒီးကလုၢ်ကထါတၢ်မ့ၢ်တၢ်တီ အိၣ်စဲဘူးလၢပသးလၢတၢ်နာ် ဒီးပမုၢ်လၢ်တၢ်လၢအီၤဒီး ပဒိးအးလီၤလၢအစုပူၤန့ၣ် ကစၢ်ယွၤမၤတၢ်လီၤလိၢ်လီၤလး လၢပဂံၢ်အီၤတန့ၢ်န့ၣ် ပထံၣ်ဘၣ်. လၢယတၢ်အိၣ်မူလၢယတၢ်လဲၤခီဖျိန့ၣ် ယထံၣ်ဘၣ်အါကံလီၤ. အဃိသတးန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးလီၤ. လၢတၢ်ဖံးတၢ်မၤပူၤန့ၣ် တဘျီတခီၣ် အကျိၤအကွာ်သ့ၣ်တဖၣ်တဘၣ်လိာ်ဘၣ်စး ပတၢ်အိၣ်မူန့ၣ် ပကထံၣ်ဘၣ် ပကလဲၤခီဖျိဘၣ်တၢ်အါကံအါကံလီၤ. ဘၣ်ဆၣ်သနာ်က့န့ၣ် လၢတၢ်ကီတၢ်ခဲအဆၢကတီၢ်န့ၣ် တၢ်သန့ၤသးလၢကစၢ်ယွၤ တၢ်ထုကဖၣ်ဒီးတၢ်တဲယၤ တဲယွၤလၢတၢ်ထုကဖၣ် ပတဲလၢကစၢ်ယွၤလၢတၢ်ထုကဖၣ်န့ၣ် ကစၢ်ယွၤဒိကနၣ်ဒီး အဆၢကတီၢ်ဘၣ်ဒီး ကစၢ်ယွၤက့ၤဟ့ၣ်ပှၤ စိတ်ပြေ ပူပင်သောကမရှိဘူး စိတ်ပြေ စိတ်ငြိမ်သက်ခြင်းရတယ် ကစၢ်ယွၤဟ့ၣ်ပှၤ လၢပနီၢ်ဆံးခါန့ၣ် လၢယနီၢ်ဆံးခါ ယဆိကမိၣ် အိ ပှၤန့ၣ်နီၤ ပှၤတၢ်ကိၢ်တၢ်ဂီၤန့ၣ် ပှၤလၢအတိၢ်အိၣ်စ့အိၣ် ပှၤအိၣ်လၢဟံၣ်ဒိၣ်ဟံၣ်သွါ ပှၤကဲဒိၣ်ကဲပှၤမး စိတ်ချမ်းသာမယ် ငြိမ်းချမ်းမယ် ယဆိကမိၣ်ဒ်မ့ၢ်နီၤ. ဘၣ်ဆၣ်သနာ်က့ ကစၢ်ယွၤဟ့ၣ်ပှၤတၢ်ဃူတၢ်မုာ်တၢ်သူၣ်ဂၢၢ်သးကျၢၤန့ၣ် မ့ၢ်လၢပဒိးအါလီၤပသးဒီး ပလူၤပိာ်အထွဲအခံအဃိသတးန့ၣ် ကစၢ်ယွၤန့ၣ် ဟ့ၣ်ပှၤတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤ တၢ်ကိၢ်တၢ်ဂီၤ မ့ၢ်အိၣ်ဘၣ်ဆၣ်သနာ်ဒီးမး ကျဲလၢပကမၤဃုထၢပကထွးလီၤကျဲန့ၣ် ကစၢ်ယွၤဟ့ၣ်ပှၤဒီး ကစၢ်ယွၤဟ့ၣ်ပှၤ တၢ်ဃူတၢ်မုာ် တၢ်သူၣ်မုာ်သးမုာ်န့ၣ် ယပလၢၢ်ဘၣ်လၢယတၢ်အိၣ်မူလီၤ. အဃိသတးန့ၣ် ပတၢ်အိၣ်မူပူၤန့ၣ် ပကဘၣ်ပိာ် ပဘၣ်အဲၣ်ကစၢ်ယွၤ ပကဘၣ်ဒိးအါလီၤပသးကစၢ်ယွၤအစုပူၤနီၤ. လၢတၢ်ဖံးတၢ်မၤအကျိၤကွၢ်မ့ၢ်ဂ့ၤ, လၢတၢ်အိၣ်တၢ်ဆိးမ့ၢ်ဂ့ၤ, လၢတၢ်ကယဲကယဲပူၤမ့ၢ်န့ၣ်န့ၣ် ပကဘၣ်သ့မ့ၢ်ဖိသ့ၣ်တဖၣ်လၢစံးဘျုးကစၢ်ယွၤ ပကဘၣ်စံးဘျုးကစၢ်ယွၤ. ပဝဲပနီၢ်ဆံးခါန့ၣ် ပသ့စံးဘျုးကစၢ်ယွၤ ပတသ့နၢ်ပၢၢ် ဘၣ်ဆၣ်သနာ်အံၤ ပသးပှၢ်လီၤပှၢ်လီၤလံ ပတၢ်လဲၤခီဖျိအါ ကစၢ်ယွၤသိၣ်ပှၤသီပှၤအါ လၢတၢ်သိၣ်တၢ်သီအပူၤန့ၣ် ပနၢ်ပၢၢ်အါထီၣ်ဘၣ်အါထီၣ်ဘၣ်ဒီး ဒ်သိး ပယီၤတၢ်သးအံၤ ယေရှုအအီပှၤမ့ၢ်တၢ် ကြားလေတိုးနားလည်ရ၏. ကစၢ်ယွၤအတၢ်အဲၣ်န့ၣ် ယံာ်လံ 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 ပပလၢၢ်ဘၣ်အါလံအါလံ ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပဂီၢ်အဃိသတးန့ၣ် ပကဘၣ်အိၣ်စဲဘူးပသး ပကဘၣ် ရ့လိာ်သးလၢကစၢ်ယွၤ closely အဝဲန့ၣ်န့ၣ် မ့ၢ်တၢ်လၢအကါဒိၣ်လၢပတၢ်အိၣ်မူပူၤလီၤ. အဃိသတးန့ၣ် လံာ်စီဆှံတဲလၢအသိးလီၤ. ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပမ့ၢ်အဲၣ်ကစၢ်ယွၤ, ပမ့ၢ်ပျံၤကစၢ်ယွၤ, ပမ့ၢ်ပိာ်ကစၢ်ယွၤအကျဲန့ၣ် ပကဘၣ်ဆိၣ်ဂ့ၤ ကိးဂၤဒဲးန့ၣ် လၢပတၢ်အိၣ်မူပူၤန့ၣ် ပသမၢလီၤတအိၣ် ယတၢ်အိၣ်မူပူၤန့ၣ် ယ sharing မ့ၢ်နီၤ, လၢယနီၢ်စံတူၢ်လၢ ယသးအနံၣ်လါခဲန့ၣ် တဆီဘၣ်တဆီန့ၣ် ယထံၣ်ဘၣ်လၢယပလၢၢ်ဘၣ်ကစၢ်ယွၤအတၢ်အဲၣ်အတၢ်ဆိၣ်ဂ့ၤလၢယဖီခိၣ်အါကံလီၤ. ကစၢ်ယွၤမၤတၢ်လၢယဂီၢ်အါကံလီၤ. လၢတၢ်ကီတၢ်ခဲအပူၤနီၤ, ပကဘၣ်အိၣ်အဂီၢ်ဟံၣ်ဃီအစးနီၤ, တမ့ၢ်ပအိၣ်လၢဟီၣ်ခိၣ်ဟီၣ်ယဲၢ်မနုၤမးတအိၣ်ဘၣ်ဆၣ်သနာ်က့န့ၣ် အဆၢကတီၢ်ဘၣ် ကစၢ်ယွၤကတဲာ်ကတီၤန့ၢ်ဘၣ်ပကအိၣ်ဒၣ်အလီၢ်ဘၣ်နီၤ. ပကဘီဟံၣ်အဂီၢ်လၢတိၢ်တအိၣ်စ့တအိၣ်ဘၣ်ဆၣ်သနာ်က့န့ၣ် ကစၢ်ယွၤကတဲာ်ကတီၤန့ၢ်ဘၣ် ကျဲလၢပတနၢ်ပၢၢ်အပူၤန့ၣ် ကစၢ်ယွၤဆိၣ်ဂ့ၤဘၣ်မၤစၢၤပှၤ အဃိသတးန့ၣ် ပဘၣ်စံးဘျုးကစၢ်ယွၤလီၤ. အဃိသတးန့ၣ် ယသးအိၣ်ဟ့ၣ်သဆၣ်ထီၣ် ပဖိပလံၤသ့ၣ်တဖၣ်နီၤ, ပှၤလၢအဒိၣ်သ့ၣ်တဖၣ်ဒုးဒိၣ်တုာ်ခိၣ်ပှဲၤနၢ်ပၢၢ်, ပဖိဒိၣ်စၢ်လံၤသ့ၣ်တဖၣ်, ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ဝံသးစူၤဒီးရ့လိာ်သုသးလၢကစၢ်ယွၤအါအါ, ဖးလံာ်စီဆှံအါအါ, သုတၢ်အိၣ်မူ, သုတၢ်မၤလိမၤဒိးခဲလၢာ်ခဲဆ့န့ၣ် မၢကစၢ်ယွၤဆှၢသု, ကစၢ်ယွၤနဲၣ်လိာ်သု, ကစၢ်ယွၤဒိးအါလၢသုသးလၢကစၢ်ယွၤအစုပူၤ, ကစၢ်ယွၤကခူဘံၣ်ကယာ်ဘၢသု, ကစၢ်ယွၤကမၤစၢၤသု, ကစၢ်ယွၤကမၤထီၣ်ထီသုတၢ်အိၣ်မူ အကျိၤအကွာ်အတီ ကထီထီၣ်ဒိၣ်ထီၣ်န့ၣ် ပှၤလၢကမၤစၢၤသုန့ၣ်မ့ၢ်ဒၣ်ကစၢ်ယွၤလီၤ. သုကဘၣ်ပိာ်ကစၢ်ယွၤအခံ, ဒီးသုကဘၣ်ဒိးအါလိာ်သး, ဘၣ်မနုၤလဲၣ်ဆၢကတီၢ်ခဲအံၤန့ၣ် ဆၢကတီၢ်လၢအကီအခဲလီၤ. ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤန့ၣ် တၢ်ကွဲန့ၣ်လဲၣ်န့ၣ် မုၣ်ကီၤလံၢ်န့ၣ် တမံၤကမုၣ်ကီၤလံၢ်န့ၣ် စီကွၢ်တၢ် ထီဘိတဘိဃီလၢအဝဲကအံၣ်ဖီအံၣ်ညၣ်ဝါ ကထူးဝါ လၢတၢ်ဟးဂူာ်ဟးဂီၤလီၤ. အဃိသတးန့ၣ် ဝံသးစူၤ လၢသုတၢ်အိၣ်မူပူၤန့ၣ် ဒ်လံာ်စီဆှံထါစံးထီၣ်ပတြၢၤ 128 တဲအသိး ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဝဲလီၤ. သုကဘၣ်လဲၤတၢ်လၢကစၢ်ယွၤအတၢ်နဲၣ်လိသုအပူၤ, ကစၢ်ယွၤကလုၢ်ကထါကဘၣ်အိၣ်လၢသုပူၤ ဒီးသုကဘၣ်ဒိးအါလီၤသုသး, သ့ၣ်ယိာ်န့ၣ်မဟုတ်ဘူး, ကစၢ်ယွၤန့ၣ် ဒ်သုသ့ၣ်ညါတမ့ၢ် သုကဘၣ်ပာ်လၢသုသးညါ ကလုၢ်ကထါ ကစၢ်ကလုၢ်ကထါမ့ၢ်အိၣ်လၢသုပူၤဒီးသုမ့ၢ်အိၣ်လၢကစၢ်ယွၤအပူၤန့ၣ် ကစၢ်ယွၤကကျၢၤဘၢသု, ကစၢ်ယွၤကဆိၣ်ဂ့ၤသုန့ၣ် သပှၢ်ကတၢၢ်လီၤ. ဒ်န့ၣ်အသိးလီၤ ဖဲမ့ၢ်ကလံာ်စီဆှံလၢဖးလၢလံာ်ယိၤဘးအဆၢဒိၣ် 5 အဆၢဖိ 8 အသိး, မုၢ်လၢ်တၢ်လၢကစၢ်ယွၤ, ဒိးအါလီၤသုသးလၢကစၢ်ယွၤ, ကစၢ်ယွၤ ယွၤလၢအမၤတၢ်လီၤလိၢ်လီၤလး တုၤပဂံၢ်အီၤတဘၣ်, ကစၢ်ယွၤကမၤတၢ်လီၤလိၢ်လီၤလးလၢသုတၢ်အိၣ်မူပူၤ ထီဘိတဘိယူၢ်ဃီလီၤ. ဒ်ယတၢ်လဲၤခီဖျိအပူၤန့ၣ် ကစၢ်ယွၤဆှၢယၤ, တုၤခဲကနံၣ်အံၤန့ၣ် ယစံးဘျုးစံးဖှိၣ်ဘၣ်ကစၢ်ယွၤအဘျုးအဖှိၣ်အသိးန့ၣ် ယနၢ်ပၢၢ်လၢ မိၢ်ပၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲးလၢ ကမုၢ်လၢ်တၢ်လၢကစၢ်ယွၤ ကဒိးအါလီၤကစၢ်ယွၤ, ကစၢ်ယွၤကဟ့ၣ်သုတၢ်အခွဲးအယာ်, ကစၢ်ယွၤကဟ့ၣ်သုတၢ်ဆိၣ်ဂ့ၤ, ကစၢ်ယွၤဟ့ၣ်သုကျဲလၢသုဃူနၢ်ပၢၢ်တသ့ၣ်ညါ, သုကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤန့ၣ် ယနာ်သပှၢ်ကတၢၢ်လီၤ. အဃိသတးန့ၣ် မုၢ်ဟါနၣ်ရံၣ်အံၤ တၢ်ကတိၤတၢ်တၢ်ပူၤ အဲၣ်ဒိးဟ့ၣ်သဆၣ်ထီၣ်သုခံလၢ ပျံၤယွၤပိာ်အကျဲ ကစၢ်ယွၤကဆိၣ်ဂ့ၤသုန့ၣ် သးအိၣ်ဟ့ၣ်သဆၣ်ထီၣ်သုခံန့ၣ်လီၤ. တၢ်ဘျုး